ဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ် ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါ ပကတဲမးလၢတၢ်ကစီၣ်လီၤနီၤ, မ့တမ့ၢ်လၢတၢ်ကစီၣ်ဘၣ်ဒီး ကမ့ၢ်ဝဲ story တခါ ကဲထီၣ်သးဆံးယံာ်ဆံးမီဒီးတသ့ၣ်ညါဘၣ် တၢ်ကစီၣ် အသန့ဟဲကွဲးလီၤဝဲဒၣ်နီၤ လၢ YouTube အတၢ်ကစီၣ်တခါ ဘၣ်ဃးလၢတဲဝဲဒၣ်ဒ်အံၤ တဲဝဲဒၣ်ပှၤ ကၠီၣ်တဲၣ်သူတၢ်ကတိၤ นักโทษแดนประหาร ပိာ်မုၣ် လၢဘၣ်တၢ်မၤသံအီၤလၢအဒိၣ်တၢ်ဂ့ၤကတၢၢ်လၢ တရူးအကီၢ်ပူၤနီၤ တဲဝဲဒၣ် ဒိၣ်တၢ်ဂ့ၤကတၢၢ်တဂ့ၤဘၣ်သ့ၣ်ညါဘၣ် သံဝဲဖဲဝဲအနံၣ် 20 နီၤ ဘၣ်တၢ်မၤသံအီၤ အမံၤဝဲဒၣ်လၢ ထီကၠံၣ် နီၤ အနံၣ်အိၣ်ဝဲဒၣ် 20 ဒီပုၢ်ဝဲၢ်သ့ၣ်နီၤ, ဒီးအိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ ယူနၤ တၢ်လၢယူနၤဒီးပှၤကညီအိၣ်တၢ်လီၢ်က့ၤနီၤ ပကထံၣ်မးလၢ အဝဲတရူးကီၢ်ဆၢ ယိၤကီၢ်ဆၢ ပယီၤကီၢ်ဆၢ လါကီၢ်ဆၢ ကီၢ်သၢဘ့ၣ် နီၤ အဆၢ အဝဲအိၣ်ဖဲတၢ်လီၢ်တၢ်ကျဲဖဲန့ၣ်နီၤ, ပကလဲၤကွၢ်အဂ့ၢ်အကျိၤဘၣ်ဃးလၢတၢ်စးထီၣ်ခီၣ်ထံးခီၣ်ဘိန့ၣ် အမ့ၢ်ဝဲဒၣ်ပှၤလၢအတူၢ်ဘူးတူၢ်ငါလၢာ်ဃုာ်ဒီးအမိၢ်အပၢ် နီၤ မၤတၢ်လၢဆၣ်ဖိကီၢ်ဖိ တၢ်ဘုၣ်ဆၣ်ဖိကီၢ်ဖိအလီၢ်တခါ, ကၠီၣ်တဲၣ်ကိးလၢ farm, farm ဒီးယဆိကမိၣ်ကိးလီၤဝဲကျိာ်ကနၢ်ပၢၢ်လီၤနီၤ. ဒီးအဝဲကဲပှၤတဒါကတၢၢ်တဂၤ ဒီပုၢ်ဝဲၢ်န့ၣ်အိၣ်ဝဲဒၣ်လွံၢ်ဂၤ, ဒီပုၢ်ဝဲၢ်န့ၣ်အိၣ်ဝဲသၢဂၤဝံသးစူၤနီၤ, မ့ၢ်ဝဲဒၣ်ပှၤတဒါ ဒီးဖဲလၢအမၤတၢ် ဒီးအမိၢ်အပၢ်ဆၢကတီၢ်န့ၣ် အဝဲတအိၣ်ဘၣ်ကၠိအိၣ်ဘၣ်ကီၢ်ဘၣ်နီၤ, တၢ်နးတၢ်ဖှီၣ်အိၣ်ဒီးအီၤ, ထီၣ်ဘၣ်ကၠိဒီးတၢ်ဆၢကတီၢ်ဒီးအီၤဒီးတအိၣ်စ့ၢ်ကီးဘၣ် ခီဖျိတၢ်ဖှီၣ်တၢ်ယာ်အဃိ, ဒီးအပၢ်န့ၣ် မၤမၤတၢ်ဒီးအမိၢ်ဘျီဒီး ပန့ၢ်ကဒီးဒီးပိာ်မုၣ်လၢကါဃၢၤတဂၤဒီး ကစံၣ်ကးကဒီးပိာ်မုၣ်လၢကါဃၢၤတဂၤကဒီးဘျီဒီး အပၢ်ဒီးစံၣ်တဒၣ်ဟုၣ်ဝဲအီၤန့ၣ် လဲၤအိၣ်ဝဲဒီးအမါလၢခံဂၤတဂၤန့ၣ်, ဒီးအမိၢ်န့ၣ်ဘၣ်မၤပှၢ်သံက့ၤတၢ်, ကွၢ်ကွၢ်ကွၢ်ဝဲဒၣ် အဝဲဒၣ်အဖိမုၣ်ထီကၠံၣ်တဂၤန့ၣ် သးကညီၤဘၣ်ဝဲဒၣ်ဒီး မၢဝဲဒၣ်အတၢ်လဲၤအိၣ်က့ၤဒီးအဝဲနီၤ, အဝဲနီၤန့ၣ်မၤသးကကိညါကဲး ဖဲလဲၤအိၣ်ဒီးအဝဲနီၤတခါန့ၣ်နီၤ ဖဲလၢယူနၣ်အတၢ်ပၢအခါန့ၣ် ယူနၣ်မး မွန်ထိယူနၣ် ပကကိးမးဒ်န့ၣ်နီၤ, ဒီး ဖဲအဆၢကတီၢ်ဖဲန့ၣ်န့ၣ် အဝဲဃုဝဲတၢ်မၤလၢကဒိးန့ၢ်ဘၣ်ဝဲဒၣ်န့ၣ်လီၤ. ဒီးတၢခံသၢန့ၣ် အဝဲဒိးန့ၢ်ဘၣ်ဝဲတၢ်မၤတခါန့ၣ် ဘၣ်ဃးလၢတၢ်ပျ့ၣ်ခိၣ်သူယါနီၤ, နကဘီးက့ၣ်ဘီးလိၤခိၣ်သူ နကဖူသူဖူဝါဖူဘီဖူလါ ဆဲတဖျၢၣ်န့ၣ် နီၢ်ကီၢ်ခီန့ၣ် အဝဲမံၤဝဲဒၣ်လၢတၢ်ဖူ တၢ်မၤဂ့ၤထီၣ်ခိၣ်သူတနာ်က့ၤလၢအကိာ်ပူၤလၢတၢ်လီၢ်ခံန့ၣ် မ့ၢ်တၢ်ဆါလီၤအီၣ်သးအလီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, ဒီး ပကတဲမးထီကၠံၣ်န့ၣ် ဘၣ်တၢ်ကွဲန့ၢ်လွဲန့ၢ်အီၤလၢအကဆါလီၤအီၣ်သးလၢတၢ်လီၢ်ဖဲတၢ်မၤခိၣ်သူအဆဲတဖျၢၣ်န့ၣ် ဘၣ်ဆၣ်အဝဲဒၣ်သမၢဝဲလၢသးတမၤဘၣ်န့ၣ်လီၤ. ခဲခါအံၤန့ၣ် သးအိၣ်ခိးကွၢ်ပိာ်ခွါတဂၤလၢသးတၢ်မံမီၢ်ပူၤဒီး သးကအဲၣ်အီၤ, နီၤ သးတဟ့ၣ်လီၤသးက့ၢ်သးဂီၤသး body လၢ သးကမၤဟးဂီၤဆိလၢသးကဒိးန့ၢ်ဘၣ်သးဝၤဘၣ်န့ၣ်လီၤ. ထီကၠံၣ်န့ၣ်စံးဝဲဒၣ်ဒ်န့ၣ်လၢတၢ်ကွဲးအပူၤနီၤ. ဒီးဒီပုၢ်ဒီဝဲၢ်ဂီၤမီၢ်တကိးတယံာ်ဘၣ်န့ၣ် တၢ်ကွဲးစံးဝဲဒၣ်ဒ်အံၤနီၤ, တၢ်ကွဲးနီၤ စံးဝဲဒၣ်ဒ်အံၤ ပကတဲမးလၢ story နီၤ, history story မး စံးဝဲဒၣ်ဒ်အံၤ တဲဝဲဒၣ် ပှၤပိာ်ခွါပၢၢ်ထီၣ်ဝဲဒၣ်တဂၤ, နီၢ်ကီၢ်န့ၣ် အတၢ်ပညိၣ်ကွၢ်စိန့ၣ်လၢကဟဲ မံဃုာ်ဒီးပှၤပိာ်မုၣ်လီၤ. ဘၣ်ဆၣ်ထံၣ်ဝဲဒၣ်ထီကၠံၣ် လၢအမ့ၢ်ပှၤမၤဃံမၤလၤပှၤခိၣ်သၣ်ဃံဆူၣ်အဃိသတးန့ၣ် အဝဲတဲကတိၤဝဲဒၣ်တၢ်ကပုာ်လုာ်ဖိ, ဒီးထီကၠံၣ်န့ၣ်ထံၣ်ဝဲဒၣ်ဒီးဘၣ်သူၣ်ဘၣ်သးဝဲ, တၢ်လၢနီၢ်ဒီးကၠီထံၣ်လိာ်သးဘျီန့ၣ်ဒီး နမဲာ်ချံကွၢ်လိာ်သးန့ၣ် သ့ၣ်ညါလိာ်သးလၢဘၣ်သူၣ်ဘၣ်သးလိာ်သး, ဘၣ်ဆၣ်သနာ်က့နီၤ ပှၤပိာ်ခွါတဂၤအံၤန့ၣ် အဝဲ ဟဲဝဲဒၣ်တလီၢ်လီၢ် တလီၢ်လီၢ်လီၤနီၤ လၢ အဝဲဒၣ်တၢ်ကွဲးဝဲဒၣ်အမံၤဝဲဒၣ်လၢ ယၤပီၤနီၤ ဟဲဝဲဒၣ်မးမးလီၤ တဲဝဲဒၣ်လၢသးမၤအီၣ် အဝဲဒၣ်မုၢ်ကျိၤဝဲၤကွာ်ဖးဒိၣ်ညါ တၢ်အနံၣ်ယံာ်အလါယံာ် ဝံသးစူၤ အနံၤအသီအါတဘျီဃီဃီန့ၣ်နီၤ ထီကၠံၣ်န့ၣ် လီၤတဲာ်ဝဲဒၣ်လၢအတၢ်အဲၣ်အထၢၣ်ပူၤတဘျီဃီ, ဒီးပှၤခံဂၤအံၤနီၤ ကွဲထီၣ်လီၤအသးဒီး က့ၤအိၣ်က့ၤဝဲလၢအကစၢ်ဟံၣ်ကစၢ်ဃီ, ဒီးတၢ်ပိာ်မုၣ်တဂၤအံၤအီၤ, ထီၣ်ကံၣ်တဂၤအံၤအီၤ, ဒီးတၢ်ရဲၣ်တၢ်ကျဲၤစးထီၣ်ဝဲအသးန့ၣ် အဝဲအကတီၢ်ဖဲန့ၣ်န့ၣ် ယူနၤ ယူနၤဒီးပသ့ၣ်ညါပှၤကညီအိၣ်ဒီဒူၣ်နီၤ, ယူနၤဖးမးလါ အဝဲဘူးလိာ်သးတချုးဝဲဒၣ်လၢ စးထီၣ်ဝဲဒၣ်လၢ တရူးကီၢ် ဘၣ်တၢ်ပာ်ဂၢၢ်ပာ်ကျၢၤဝံၤအလီၢ်ခံနီၤ, စံးဝဲဒၣ်ဒ်န့ၣ်နီၤ. ဘၣ်ဆၣ်သနာ်က့ ယၤပီၣ်န့ၣ်နီၤ, အဝဲဒၣ်ကဲဝဲဒၣ်ပှၤဆါကသံၣ်မူၤဘှီးတဂၤလၢအဝဲထံၣ်ဝဲဒၣ် အဝဲဒၣ်ထီၣ်ကံၣ်န့ၣ် ကမ့ၢ်ဝဲအတၢ်စုတၢ်ကဝဲၤဖးဒိၣ်တခါလၢကမၤစၢၤအတၢ်သ့ အဃိသတးန့ၣ်နီၤ, လဲၤဃ့အဲၣ်မ့ၢ်ဃ့အဲၣ်, ဃ့အဲၣ်မ့ၢ်ဃ့အဲၣ်လီၤ. ဒီးတုၤလၢထီၣ်ကံၣ်ဟ့ၣ်အီၤတၢ်အဲၣ်တၢ်ကွံခဲလၢာ်ခဲဆ့တဘျီဃီန့ၣ် အဝဲစးထီၣ်သူအီၤဝဲထီၣ်ကံၣ်န့ၣ်လီၤ. ဒီးကမီၣ်တကိးနီၤ, တုၤဖံလၢ တၢ်ယၢ်လၢ်လၢ ဒ့မုၣ်ဖိတဂၤလၢအမံၤလၢထီၣ်ကံၣ်န့ၣ် သ့ၣ်ညါကဒါက့ၤဝဲလၢ အဝဲဒၣ် ယၤပီၣ်န့ၣ် သူအီၤအီၤလၢတၢ်ဆါကသံၣ်ကပၤ ကဘၣ်လဲၤဆှၢကသံၣ်လၢဝ့ၢ်တဝ့ၢ်န့ၣ် ကလဲၤဆှၢကသံၣ်လၢတၢ်လီၢ်ဖဲန့ၣ်တဘျီန့ၣ် သ့ၣ်ညါဝဲလီၤ. နာ်က့မၤတဘၣ်ဘၣ်, ဘၣ်ဆၣ်သနာ်က့ ဒ့မုၣ်ဖိတဂၤအဲၣ်ဘၣ်ဝဲဒၣ် အဝဲဒၣ်ယၤပီၣ်န့ၣ်ဒိၣ်မး, ယၤပီၣ်န့ၣ် အဝဲကဲဝဲဒၣ်ကၠီၣ်တဲၣ်သူတၢ်ကတိၤကိးဝဲ พ่อค้ายารายใหญ่ အဆါဝဲတၢ် အဝဲဒၣ်ကသံၣ်န့ၣ် ကိးဝဲလၢ heroin နီၤ, heroin ဒုးပ့ၤဝါန့ၣ် ပကတဲမးနီၤ, ဒီး အဝဲထီၣ်ကံၣ်န့ၣ် ပှၤသံဒီးသံကွၢ်တဘျုးဝီတတဲတၢ်နီတမံၤဘၣ် လၢအယၢ်လၢ်ဒီး အဝဲဒၢထီၣ်ဝဲဒၣ်, ဒၢထီၣ်ဝဲဒၣ်အဖိန့ၣ် ယၤပီၣ်တဲအီၤလၢ လဲၤမၤလီၤတဲာ်ကွံာ်နဖိ, အဝဲသးဘၣ်ဒိဒိၣ်မးဖဲအဆၢကတီၢ်ခါဖဲန့ၣ်, ဒီးတၢ်တဲအီၤလၢတကးဒံးဘၣ်လဲၤဆွံလီၤ အဝဲ တၢ်ပီးတၢ်လီတခါလၢန တၢ်ပဲာ်ပဲာ်အပူၤဒ်သိးလၢ မ့ၢ်ဃုလိာ်သးနာ်က့ ဖိသုတအိၣ်တဂ့ၤ, ဒီးဘၣ်ဒိဝဲဒၣ်ထီၣ်ကံၣ်န့ၣ် အသးဒိၣ်မး ဘၣ်ဆၣ်နာ်လၢတၢ်အဲၣ်ဘၣ်ဝၤတဂၤ အဝဲမၤထွဲဝဲဒၣ်ခဲလၢာ်ခဲဆ့န့ၣ်လီၤ. ပကတဲမးဒ်န့ၣ်နီၤ, ဒီး တၢ်လၢတၢ်လီၢ်တၢ်ကျဲလၢ ယူနၤန့ၣ် ပကတဲမးနီၤ, အဝဲဒၣ်မ့ၢ်ဝဲတၢ်စးထီၣ်ခီၣ်ထံးခီၣ်ဘိဆၢကတီၢ်ဖဲန့ၣ်လၢတၢ်မၤဃံးထီၣ်ဝဲဒၣ်ကသံၣ်မူၤကသံၣ်ဘှီး ဒီးဟ့ၣ်ဝဲဒၣ်တၢ်ကမၣ်ဖးဒိၣ်နီၤ, ပကတဲမးလၢ တၢတဘျီ ခံတဘျီနီၤ, သၢတဘျီန့ၣ် ယၤပီၣ်န့ၣ် မၢဝဲဒၣ် အဝဲဒၣ်ထီၣ်ကံၣ်န့ၣ် လဲၤလၢကီၢ်ပယီၤလၢ ประเทศพม่า တဲဝဲဒၣ်လၢကီၢ်ပယီၤနီၤ, ဖဲနံၣ် 1991 လဲၤကၠီၣ်ဝဲဒၣ်ကသံၣ်မူၤကသံၣ်ဘှီးဘၣ်ဃးလၢ heroin တခါအံၤ ဘၣ်ဆွံလီၤဝဲဒၣ်လၢအဒၢလီၢ်ပူၤနီၤ, နာ်က့ဒီးကဘိၣ်ဃာ်ဝဲဧါ နာ်က့ခီန့ၣ် ထီၣ်ကံၣ်န့ၣ် ဘၣ်မၤထွဲဝဲဒၣ်ခဲလၢာ်ခဲဆ့, ဒီးပလံး ပကတဲမးလၢပၢၤကီၢ်သ့ၣ်တဖၣ်န့ၣ် အဝဲဒၣ် ပျဲၢ်သးဃုသ့ၣ်ညါဝဲနာ်က့ ဖဲလဲၣ်သ့ၣ်ညါန့ၣ် နာ်က့ခီန့ၣ် ခီဖျိလၢထီၣ်ကံၣ်န့ၣ် အတၢ်ဒိၣ်တၢ်ဂ့ၤအဃိသတးန့ၣ် ဃ့မၤကွၢ်ဝဲအဒၢလီၢ်ပူၤလၢလံပဲပဲမး ပကတဲလိၤလိၤန့ၣ် ဃ့မၤကွၢ်ဝဲတဘူၣ်စ့ၢ်ကီးဘၣ်ဒီးပာ်ကဲဝဲဒၣ် လၢအမ့ၢ်ပှၤတရူးမုၣ်လၢအဒိၣ်တၢ်ဂ့ၤတဂၤ ပကတဲမးဒ်န့ၣ်နီၤ, ဘၣ်တၢ်မၢအီၤတဘျုးလၢအဘျီညါ, လၢတၢ်ဂ့ၢ်တၢ်ကျိၤဝဲတမ့ၢ်တဝ့ၢ်ဘၣ် ခံဝ့ၢ်သၢဝ့ၢ် လဲၤလၢဝ့ၢ်ကၢ်ဃၢၤ လဲၤလၢမတၤတဂၤအထံအကီၢ်လဲၣ်န့ၣ် ကဘၣ်ဆွံဝဲဒၣ်ကသံၣ်မူၤကသံၣ်ကွဲခါအံၤလၢ အဝဲဒၣ်အဒၢလီၢ်ပူၤ ဆွံဃီ ပကတဲမးလိၤလိၤတၢ်ပဲပဲပူၤမး, အဃိသတးန့ၣ် မ့ၢ်မိၣ်သးဆံၣ်ဆါဒီး ကဘၣ်မၤတမျိုးအသး ပတဲတသ့ဘၣ်, ဘၣ်ဆၣ်န့ၣ် ပူၤဝဲဒၣ်ကိးဘျီဒဲးန့ၣ်လီၤ. Okay, ဘၣ်မတၤဒုလၢလၢဖိသၣ်မုၣ်အနံၣ် 20 တဂၤလၢအမံၤလၢထီၣ်ကံၣ် ဘၣ်တၢ်ခးသံအီၤလၢထံကီၢ်တၢ်ဘျၢ လၢအမၤတၢ်ကမၣ်လဲၣ်န့ၣ် ခီဖျိလၢအဝၤ လၢအမံၤလၢယၤပီၣ်အဃိ, မုၢ်တနံၤန့ၣ် ပၢၤကီၢ်လၢတရူးကီၢ်န့ၣ် အဝဲ ပတဲယၤလဲၣ် တြီဃာ်ဝဲကသံၣ်မူၤကသံၣ်ဘှီးလၢတဲာ်တဲာ်ဖျုးဖျုးဝံၤဘျီန့ၣ် ဃုသ့ၣ်ညါဝဲဒၣ် ပှၤပိာ်ခွါတဂၤအမံၤလၢယၤပီၣ်န့ၣ် အပၢ် ဒီဒီး ထောင်ကျင့် နာ်က့န့ၣ် အမါအိၣ်ခံဂၤ, တမ့ၢ်တဂၤဘၣ်. ဝံၤဘျီန့ၣ် ဃုသ့ၣ်ညါဝဲအဂ့ၢ်ကျိၤလၢလၢဆ့ဆ့တဘျီဃီဃီန့ၣ် အကတၢၢ်န့ၣ် ပှၤဖီၣ်ချုးဝဲဒၣ်တၢ်ပိာ်မုၣ်တဂၤလၢအမံၤလၢ ထောင်ကျင့် ဒီးန့ၢ်ဒီးပံၤဝါ, ပကတဲမးဒ်န့ၣ်လိၤလိၤနီၤ, န့ၢ်ဒီးပံၤဝါတဘျီဃီန့ၣ် ပှၤတအဲၣ်ဒိးဟံးအတၢ်ကမၣ်ဘၣ်. ပကီၢ်လၢတရူးကီၢ်န့ၣ် သ့ၣ်ညါဝဲလၢတမ့ၢ်နတၢ်ကမၣ်ဘၣ်, ပှၤလံၣ်နၤလီနၤ ပှၤလီၤလံၣ်နၤ ပှၤမၢအီၣ်နၤလၢနကကဲပှၤစုကဝဲၤလီၤ. တဘျီဃီဃီန့ၣ် ပှၤတဲအီၤနီၤ, ဘၣ်ဃးလၢပီၢ်ရီမ့ၢ်ဂ့ၤ, ဘၣ်ဃးလၢစံၣ်ညီၣ်ကွီၢ်မ့ၢ်ဂ့ၤ, ပၢၤကီၢ်မ့ၢ်ဂ့ၤန့ၣ် မၢတဲဖျါထီၣ်ဝဲဒၣ်ယၤပီၣ်အမံၤ အဝၤတဂၤမံၤန့ၣ် တထံၣ်မးတတဲဖျါထီၣ်ဘၣ် ဂိၤမီၣ်တကိးဒီပုၢ်ဒီဝဲၢ်, တတဲဖျါထီၣ်ဘၣ်သးတဂၤလီၤ. နီၢ်ကီၢ်န့ၣ် ပှၤသ့ၣ်ညါလၢတမ့ၢ်အတၢ်ဘၣ်, တမ့ၢ်အဝဲဘၣ်, မ့ၢ်တတဲဖျါထီၣ်ဘၣ်န့ၣ် ပှၤဟ့ၣ်တၢ်ကမၣ်တသ့ဘၣ်လၢအဝဲဒၣ်စံၣ်ညီၣ်ကွီၢ်ပတီၢ်ဒံၣ်ဧါ လၢပီၢ်ရီပတီၢ်န့ၣ်, ဒီးတုၤလၢအကတၢၢ်တဘျီန့ၣ်နီၤ ပှၤမၤတဘၣ်မၤတပူၤလၢၤဘၣ်ဒီး ပှၤစံၣ်ညီၣ်ဝဲအီၤလၢအကဘၣ်တၢ်ခးသံကွံာ်အီၤန့ၣ်လီၤ. ကၠီၣ်တဲၣ်သူတၢ်ကတိၤတဲဝဲဒၣ် โทษประหารยิงเป้า, ยิงเป้า ဘျီဒီးနလဲၤကးလီၤနသးလၢ အဝဲ ထူၣ်စုညါလိၤဒီးပှၤခးနၤ ပှၤဆ့နၤဒီး sniper တထံၣ်ဒီး အဝံၤက့လီၤ. ဘၣ်ဆၣ်သနာ်က့ တၢ်ကစီၣ်စံးဝဲဒ်အံၤ, အဝဲကၠီတဂၤန့ၣ် အဝဲပၢၤကီၢ်န့ၣ် အဲၣ်ဒိးထံၣ်ဝဲပှၤလၢအမၤတၢ်ခိၣ်ဆၢၣ်တဂၤအံၤန့ၣ် မ့ၢ်မတဂၤလဲၣ်န့ၣ် ဆဲးကျိးဝဲဒၣ်လၢအမိၢ်အပၢ်အဘူးအတ့ၢ်အသုးညိအိၣ်တဘျီန့ၣ် အဝဲကၠီန့ၣ် ဟဲချံးလီၤခီၣ်ဒီးဘါထီၣ်ဝဲဒၣ် ထောင်ကျင့် န့ၣ် တဲဝဲတဲတၢ်မ့ၢ်တၢ်တီ ဒ့မုၣ်ဧၢ, မ်နကတဲတၢ်မ့ၢ်တၢ်တီ, တမ့ၢ်နတၢ်ဖံးတၢ်မၤဘၣ်, တမ့ၢ်နတၢ်ကမၣ်ဘၣ်, ဒီးပှၤသူအီၣ်နၤလၢ နကမ့ၢ်စုကဝဲၤတခါန့ၣ်လီၤ. ဘၣ်ဆၣ်သနာ်က့နီၤ ထောင်ကျင့် န့ၣ် တအိးထီၣ်အထးခိၣ်နီတထံၣ်ဘၣ်. တဲဝဲဒၣ်လၢသးလီၤ တၢ်ခဲလၢာ်ခဲဆ့န့ၣ် မ့ၢ်သးလီၤ. အဃိသတးန့ၣ် အဝဲကၠီသနာ်က့ မဲာ်ထံလီၤဒီးဘၣ်က့ၤက့ၤဝဲခီလီၤလီၤ အမိၢ်မ့ၢ်ဂ့ၤ, ဒီးဟဲဃ့ကညးအီၤဒီးတန့ၢ်ဘၣ်. တၢ်ကစီၣ်ကွဲးဖျါထီၣ်ဝဲလၢတၢ်အဲၣ်တခါအံၤန့ၣ် အဝဲတၢ်အဲၣ်ဒိၣ် ပကတဲမးလၢတမီၢ် ပတီတမီၢ်လၢက ပၢၤဃာ်ဝဲဒၣ်အတၢ်အဲၣ်တီမံၤလၤသၣ်ကပီၤဒီး တမၤဟးဂီၤဝဲအတၢ်အဲၣ်တီမံၤလၤသၣ်ကပီၤဘၣ်န့ၣ် အဝဲဒၣ်မ့ၢ်ပှၤပိာ်မုၣ်တဂၤလၢ အလီၤယူးယီၣ်ပာ်ကဲဘၣ်တၢ်ကွဲးထီၣ်လၢ website တဘျုး website ညါလၢအဂ့ၢ်အကျိၤသ့ၣ်တဖၣ်န့ၣ်လီၤ. OK နီၤ ဒီပုၢ်ဝဲၢ်တၢ်ဂ့ၢ်တခါအံၤန့ၣ် အမ့ၢ်ဝဲဒၣ်တၢ်စံၣ်စိၤတဲစိၤတခါ နာ်က့တမ့ၢ်ကဲထီၣ်သးခါအံၤဘၣ်မး အဲၣ်ဒိးဟဲတဲဂ့ၤဒီပုၢ်ဝဲၢ်လၢပိာ်မုၣ်တဂၤလၢအမံၤလၢ ထောင်ကျင့် လၢအအဲၣ်ဝၤဒီးကဟုကယာ်ဝၤ ဘၣ်ဆၣ်သနာ်က့အဝၤတတီဒီးဘၣ် ဘၣ်မၤလီၤတဲာ်ကွံာ်အဖိတကးဒံးဘၣ်ဒီး ဘၣ်လဲၤဆွံလီၤဝဲဒၣ်လၢ အဒၢလီၢ်ပူၤလၢတဒၢဘၣ် အဝဲဒီးတၢ်ကူၣ်ဘၣ်ကူၣ်သ့ပတီၢ်ဖဲန့ၣ်အခါန့ၣ် ပတဲမးလၢအါနီၢ်မ့ၢ်ကီၢ်လါဒီးကီၢ်ကၠီၣ်တဲၣ်ဒံးဖဲန့ၣ်နီၤ လၢထံကီၢ်လၢလဲၤထီၣ်လဲၤထီသ့ၣ်တဖၣ် ဒီးပၢၤကီၢ်လၢ အဝဲထီၣ်လါယ့သ့ၣ်တဖၣ်န့ၣ် အဝဲဒၣ် ပတဲမးပျုးလဲအသး ဒ်သိးလၢကဖီၣ်ဝဲဒၣ် တၢ်ပိာ်မုၣ်တဂၤအံၤ ဒီးကမၢဝဲတၢ်ပိာ်မုၣ်တဂၤတဲဖျါထီၣ်ဝဲအဝၤအဂ့ၢ် ဒီးပှၤဖီၣ်ဝဲအီၤန့ၢ်န့ၣ်လီၤ. ပှၤမ့ၢ်တဲဖျါထီၣ်နာ်က့တတဲဖျါဘၣ်. အကတၢၢ်န့ၣ် တၢ်စံၣ်ညီၣ်လၢအဂီၢ်န့ၣ်မ့ၢ်ဝဲဒၣ်တၢ်မၤသံန့ၣ်လီၤ. အကတၢၢ်န့ၣ် ပှၤလၢအဲၣ်ဒိးထံၣ်ဝဲတဂၤန့ၣ် ကၠီၣ်တဲၣ်ကိးဝဲ ယံပၣ်နီၤ, ယံပၣ်န့ၣ် ဖဲအနံၣ် 20 အတီၢ်ပူၤကဘၣ်တၢ်ခးသံအီၤလၢကျိ rifle ဒီးတၢ်လၢအဃ့ဝဲဒၣ်တခါန့ၣ် မ့ၢ်ဝဲဒၣ် အဲၣ်ဒိးထံၣ်ဘၣ်အမိၢ်မဲာ်သၣ် အဲၣ်ဒိးကတိၤတၢ်ဒီးအမိၢ်မဲာ်သၣ်လီၤ. နီၢ်ကီၢ်ကၢ်န့ၣ် တၢ်သိၣ်တၢ်သီတၢ်ဘျၢလၢ ထံပူၤကီၢ်ပူၤဒီးလၢ တၢ်စံၣ်ညီၣ်ပီတ့အလီၢ်ဒီးဃိးဒိၣ်န့ၣ်တန့ၢ်ဘၣ်. ဘၣ်ဆၣ်နာ်က့ ပှၤသ့ၣ်ညါဝဲဒၣ်လၢ ထောင်ကျင့် တဂၤအံၤ တမ့ၢ်အတၢ်ကမၣ်ဘၣ်, အဝဲအိၣ်ဘၢန့ၢ်ဝဲဒၣ်အဝၤတၢ်ကမၣ်အဃိ အမ့ၢ်ဖိသၣ်မုၣ်တဂၤလၢအဲၣ်အဝၤဒိၣ်မးအဃိန့ၣ် အဝဲဒၣ်ပှၤဟ့ၣ်ဒုးထံၣ်အီၤဒီးအမိၢ်, ဒီးဖဲဃိးဒိၣ်ရဲၣ်ကျဲၤဟ့ၣ်ဒုးထံၣ်ဒီးအမိၢ်အခါန့ၣ် ပှၤဆၢမုၢ်လၢ်လၢအကအၢၣ်လီၤအီလီၤဝဲဒၣ်လၢကတဲဖျါထီၣ်ဝဲအဝၤမံၤ ပကတဲမးလၢယၤပီၣ်တဂၤန့ၣ်အမံၤ, ဘၣ်ဆၣ်နာ်က့တထံၣ်တတဲဖျါထီၣ်ဝဲဘၣ်, ဒီးထံၣ်ဒီးအမိၢ်ဝံၤဒီး အဝဲဒၣ်န့ၣ် လဲၤဃီၤလၢတၢ်ခးသံအလီၢ်, ဒီးဘၣ်တၢ်ကးဘၢအမဲာ် ဘၣ်ဃးလၢတၢ်ကမၣ်လၢကသံၣ်ကသီန့ၣ် တရူးကီၢ်န့ၣ် မၤဝဲဒၣ်လီၤတံၢ်လီၤဆဲး မၤဝဲဒၣ်တဲာ်တဲာ်ဖျုးဖျုး, ဒီးစံၣ်ညီၣ်သံဝဲ မ့ၢ်နီၢ်ကီၢ်မ့ၢ်အဲၣ်ထီၣ်ထးခိၣ်ထံၣ်လၢအၢယဝၤလီၤမၢယၤ, ယၤပီလီၤမၢယၤ သူအီၣ်ယၤတဘျုးဝီ လဲၤလၢကီၢ်ပယီၤ လဲၤလၢကီၢ်မတၤဒုလဲၣ်, တဘျုးဝီအဃိသတးန့ၣ် ပှၤကပျၢ်အီၤဒံး တၢ်ကမၣ်န့ၣ်ကအိၣ်စှၤဒံး ဘၣ်ဆၣ်သနာ်က့ ခီဖျိလၢတၢ်အဲၣ်ဘၣ်အဝၤဒိၣ်အဃိ ခီဂာ်ဒုးပတဲတဘၣ်ဘၣ် တူၢ်သံဝဲအသး ထဲတဂၤ အဝဲမ့ၢ်ဝဲ ပှၤပိာ်မုၣ်လၢအဒိၣ်တၢ်ဂ့ၤဒိၣ်မးအဆၢကတီၢ်ဖဲန့ၣ်န့ၣ် တၢ်ကစီၣ်ကွဲးလီၤဝဲဒၣ် ဘၣ်ဃးလၢတၢ်မၤဂ့ၤထီၣ် မဲာ်တူၢ်နးဒ့ မဲာ်သၣ်ထုး လိၤထီၣ်ထုးဘျၢထီၣ် မဲာ်သၣ်ခိၣ်သူန့ၣ် တအိၣ်ဒံးဘၣ် ဆၢကတီၢ်ဖဲန့ၣ်န့ၣ် ဘၣ်ဆၣ်သနာ်က့ တၢ်လၢ ထောင်ကျင့် တဂၤအံၤ မ့ၢ်ပှၤပိာ်မုၣ်တဂၤလၢအဒိၣ်တၢ်ဂ့ၤတမီၣ်သိးလၢ ดารา Hollywood ညါ, ပကတဲမၤတၢ်တဲအလၢာ်ဘၣ်ဆၣ်သနာ်က့ အဝဲတူၢ်သံဝဲအသးလၢတၢ်ပိာ်ခွါတဂၤအဂီၢ်လၢ ပကိးမးအမံၤလၢ ယၤပီၣ် တတဲဖျါထီၣ်ဝဲနီတထံၣ်ဘၣ် ဘၣ်တၢ်ခးသံဝဲအီၤ, ဒီး လၢအနံၣ် 20 အနံၣ်အိၣ်ဝဲဒၣ်ထဲ 20 န့ၣ် မ့ၢ်ပှၤလၢအဒိၣ်တၢ်ဂ့ၤပူၤလီၤဒီး တူၢ်သံဝဲဒၣ်အသးလၢတၢ်ပိာ်ခွါတဂၤန့ၣ်အဂီၢ်န့ၣ်လီၤ. အဝဲမ့ၢ် story တခါလၢအဲၣ်ဒိးဟဲဒုးသ့ၣ်ညါဂိၤမီၣ်တကိးနီၤ. မ့ၢ်သုနၢ်ဟူဘၣ်လံဧါ သုတနၢ်ဟူဘၣ်ဘၣ်ဒီးတဲတဘၣ်ဘၣ်. မ့ၢ်နၢ်ဟူဘၣ်လံဒီး ဃ့ဝံသးစူၤဒီပုၢ်ဒီဝဲၢ်တမူတကိးနီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပူၤဒုၣ်ပူၤဒါ, တၢ်ထံတၢ်တီလၢမူခိၣ်မူဒီး ဒီးတၢ်ထံတၢ်တီယွၤလၢအသံတသ့အိၣ်တဖျါဘၣ် ကဟုကယာ်ဝဲဒၣ်ဝဲဒီပုၢ်ဒီဝဲၢ် ပှၤလၢအပိာ်ထွဲယၤလၢတၢ်ကစီၣ် ဒီးတၢ်စံၣ်စိၤတဲစိၤတၢ်ကစီၣ်ဒီးတၢ်ပဲာ်ထံနီၤဖး ဒီး story တဘျီဘျီ အကတၢၢ်န့ၣ် ဆူတၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး မ့ၢ်တၢ်ဆၢဂ့ၤ.